2K, Radio 2 Karen. အိၣ်ဆူၣ်ချ့ကိးဂၤ R2K ကွဲးလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါယနူၤအါရံၤ 19 သီအနံၤ လၢ R2K ကွဲးလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ချၢၣ်လွံၢ်ထူၣ်ကီၢ်ရ့ၣ် ဝ့ၢ်ဖးဒိၣ်ပျီဟီၣ်ကဝီၤဒီး ဝ့ၢ်ဒၢအူဟီၣ်ကဝီၤအပူၤ သုးကီၣ်ကးထၢနုာ်ဆူၣ်သုးဒီးကျိၣ်စ့တဖၣ်တၢ်ကစီၣ်, KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ 2023 နံၣ်အပူၤ တၢ်ဒုးကဲထီၣ်တ့ၢ်သး တၢ်မၤနီၣ်တၢ်ပာ်ဖှိၣ်တၢ်ကစီၣ်, ဝးတဲဝဲလၢ ကအိၣ်ဆၢထၢၣ်ဒံး ကရၢလၢတၢ်ဘၢၣ်စၢၤတဖုအသိးတၢ်ကစီၣ်ဒီး ဟူသံၣ်ပှၤပူထီၣ်တၢ်ဖိ missile တဖၣ် အမဲရကၤလဲၤဒိၣ်အီၤလၢကလံၤကျါတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် ဝ့ၢ်ဖးဒိၣ်ပျီဟီၣ်ကဝီၤဒီး ဝ့ၢ်ဒၢအူဟီၣ်ကဝီၤတဖၣ်အပူၤ သုးကီၣ်ကးအစုတီၤဖီလာ် ပၢပြးခိၣ်နၢ်တဖၣ်ဒီး သုးကီၣ်ကးအသုးကျိၤတဖၣ် ဟးထၢနုာ်ဆူၣ်သုးဖိဒီး ကျိၣ်စ့တဖၣ် စးထီၣ်ဖဲအပူၤကွံာ်တနွံအဂ့ၢ် လီၢ်ကဝီၤကမျၢၢ်တဖၣ်စံးဝဲန့ၣ်လီၤ. ဝ့ၢ်ဖးဒိၣ်ပျီ ကဝီၤဒ့တဘ့ၣ်န့ၣ် ကဘၣ်နုာ်လီၤလၢသုးပူၤအစှၤကတၢၢ် 20 ဂၤန့ၣ်လီၤ. မ့ၢ်တအဲၣ်ဒိးနုာ်လီၤလၢသုးဘၣ်န့ၣ် တၢ်ကဘၣ်ဟ့ၣ်ဝဲစ့ပယီၤသၢကလီၢ်ကၠးဝံၤ ခီဖျိလၢတနုာ်လီၤလၢသုးပူၤအဃိ အဝဲသ့ၣ်မ့ၢ်ဟဲဃ့ဝဲတဘျီလၢ်လၢ် ကဘၣ်ဟ့ၣ်အီၤလီၤအဂ့ၢ် ဝ့ၢ်ဖးဒိၣ်ပျီကမျၢၢ်ဖိတဂၤစံးဝဲန့ၣ်လီၤ. ပှၤတနီၤနီၤတခီ တအဲၣ်ဒိးပျဲနုာ်လီၤအဖိဆူသုးကီၣ်ကးအအိၣ်ဘၣ်အဃိ မၢဃံးကပၤကွံာ်ဝဲန့ၣ်လီၤ. သဝီလၢအဘူးဒီးဝ့ၢ်ဖးဒိၣ်ပျီတနီၤတခီ လဲၤနုာ်လီၤဝဲ ဖိသၣ်, ပိာ်မုၣ်, ပိာ်ခွါဒီးသူၣ်က့သးပှၢ်ခဲလၢာ်ဃၣ်ဃၣ်လီၤ. မ့မ့ၢ်သဝီတနီၤတခီ တနုာ်လီၤဝဲနီတဂၤဘၣ်ဒီး ဟ့ၣ်လီၤဝဲစ့ကီၢ်ဟံၣ်ဒဲးအဂ့ၢ် စံးဝဲန့ၣ်လီၤ. သဝီတနီၤလဲၤနုာ်လီၤကိးဂၤဒဲးဒီး သဝီတနီၤတလဲၤနုာ်လီၤဘၣ်န့ၣ် ခီဖျိလၢသုးကီၣ်ကးထၢနုာ်ဆူၣ်သုးအဃိ တၢ်မၤတၢ်ထီဒါတကလုာ်အဂ့ၢ် အဝဲစံးဝဲန့ၣ်လီၤ. သဝီလၢအဘူးဒီးဝ့ၢ်ဖးဒိၣ်ပျီတဖၣ်လၢမ့ၢ် အူကွဲၢ်, စံစိၤကိ, အ့ဖျီၣ်, ကၠါဆီ, ကၠၣ်ဒဲး, ဖိနိဘွဲ, ကွံခွးမး, မၣ်ကၠီ, ဘိမ့စၢ်, ပျ့မၣ်ကိ, ခးဆိကွ့, ကၠၣ်တွ့စူၣ်, ကဘီပျီ, ရှစ်တဲစု, မြို့ချောင်း, ကညင်စု, ဆ့ယိၤခ့ၣ်, ဆယ့်လေးရွာ, ကုန်းအင်း, ဘွဲ့ကျင်း, ပျ့မၣ်ကိဒီး အယ့ၣ်စူၣ်သဝီတဖၣ်အပူၤစ့ၢ်ကီး တၢ်ကနုာ်လီၤလၢသုးပူၤအဂီၢ် သုးကီၣ်ကးဆၢပာ်တၢ်ဟ့ၣ်ပလီၢ်လံအသိး မ့မ့ၢ်သဝီတနီၤအပူၤ သုးကီၣ်ကးအသုးကျိၤတဖၣ်နုာ်လီၤဝဲဒီး ထၢနုာ်ဆူၣ်ဝဲသုးဖိဒီးကျိၣ်စ့တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တကးဘၣ် ဖဲအပူၤကွံာ်တနွံအတီၢ်ပူၤ ဆ့ယိၤခ့ၣ်သဝီသးပှၢ် ကအိၣ်ဖှိၣ်ဝဲဝံၤ တၢ်အိၣ်ဖှိၣ်အပူၤ တဲလီၤဝဲလၢ တၢ်ကဘၣ်လဲၤခိးလ့ၣ်မ့ၣ်အူကျဲအဂီၢ်ဒီး မ့ၢ်တအဲၣ်ဒိးခိးန့ၣ် တၢ်ကဘၣ်ဟ့ၣ်ဝဲစ့ပယီၤ 3000 ကၠးန့ၣ်လီၤ. ကအိၣ်ဖှိၣ်ဝဲအသီတဘျီဒီး ဃ့အါထီၣ်ဝဲ 5000 ကၠးန့ၣ်လီၤ. သဝီတဖျၢၣ်စုာ်စုာ်န့ၣ် တၢ်ကဘၣ်နုာ်လီၤ 50 ဂၤအဂ့ၢ် သဝီဖိတဂၤတဲဝဲန့ၣ်လီၤ. တကးဘၣ် ဖဲလါယနူၤအါရံၤ 18 သီနံၤ ဆ့ယိၤခ့ၣ်သဝီသးပှၢ် ကအိၣ်ဖှိၣ်ကဒီးဝဲဒီး တဲလီၤဝဲလၢ တၢ်ကဒုးအိၣ်ထီၣ်က့ၤ ဆဲးအ့ၣ်ကီတၢ်ဂ့ၢ် တၢ်ကဘၣ်လဲၤတ့ထီၣ်တၢ်အိၣ်ခိးကွၢ်အလီၢ်တဖၣ်ဖဲ ဝ့ၢ်ပ့စလိးလ့ၣ်မ့ၣ်အူကျဲ ဒီတဘိညါတၢ်ဂ့ၢ်ဒီး တၢ်ကဘၣ်လဲၤအိၣ်ခိးတၢ်ဂ့ၢ်တဖၣ်န့ၣ်လီၤ. သဝီလၢအဘူးဒီးဝ့ၢ်ပ့စလိးလ့ၣ်မ့ၣ်အူကျဲတဖၣ် တၢ်ဟ့ၣ်အီၤဖးလိာ်နီၣ်ဂံၢ်နီၣ်ဒွးဒီး တၢ်ကဘၣ်လဲၤတ့ထီၣ်ဝဲ တၢ်အိၣ်ခိးအလီၢ်တဖၣ်လၢသဝီတဖျၢၣ်စုာ်စုာ်န့ၣ်လီၤ. ခီဖျိလၢသဝီလၢအဘူးဒီးဖဲန့ၣ်တဖၣ်အပူၤ ကအိၣ်ဝဲတန့ၢ်နီတဂၤဘၣ်အဃိ တဲက့ၤဝဲလၢတၢ်ကဒုးအိၣ်ထီၣ်က့ၤ ဆဲးအ့ၣ်ကီန့ၣ်လီၤ. မ့မ့ၢ်ပှၤသးစၢ်တခီ ဃ့ၢ်ဖျီၣ်ကွံာ်ခဲလၢာ်ဃၣ်ဃၣ်လံန့ၣ်လီၤ. ပှၤလၢအလဲၤခိးတၢ်တခီ မ့ၢ်ပှၤသးပှၢ်ဒီး ပှၤတကူတလၢဖိတဖၣ်လီၤ. ပှၤလၢအလဲၤခိး ဝ့ၢ်ပ့စလိးလ့ၣ်မ့ၣ်အူကျဲတဂၤစုာ်စုာ်န့ၣ် တၢ်ဟ့ၣ်အီၤ စ့ 9 ကလီၢ်ကၠးလၢတလါစုာ်စုာ်န့ၣ်လီၤ. ဟံၣ်တဖျၢၣ်စုာ်စုာ်န့ၣ် တၢ်ကဘၣ်ဟ့ၣ်ဝဲစ့ပယီၤကၠး 8000 လၢကိးလါဒဲးန့ၣ်လီၤ. လၢန့ၣ်အမဲာ်ညါ ပကိစူၣ်သဝီလၢအဘူးဒီးဝ့ၢ်ဒၢအူ သုးကီၣ်ကးအပှၤ ပကိစူၣ်သဝီသးပှၢ်တဂၤအံၤ တၢ်မၤသံအီၤန့ၣ်လီၤ. မတၤမၤသံအီၤလဲၣ်တခီ တၢ်တသ့ၣ်ညါလီၤတံၢ်ဘၣ်. ပကိစူၣ်သဝီသးပှၢ်အံၤ သုးကီၣ်ကးဟ့ၣ်လီၤဃာ်ဝဲကျိန့ၣ်လီၤ. သုးကီၣ်ကးတပၤမၤသံဝဲဒုတမ့ၢ်ဘၣ်အဂ့ၢ် လီၢ်ကဝီၤကမျၢၢ်ဖိတဂၤစံးဝဲန့ၣ်လီၤ. မ့မ့ၢ်ဝ့ၢ်ဒၢအူဟီၣ်ကဝီၤအပူၤ တၢ်ထုးဝဲတၢ်ဖးလံန့ၣ်လီၤ. ဝ့ၢ်ဒၢအူဟီၣ်ကဝီၤအပူၤ ကမျၢၢ်လၢတအဲၣ်ဒိးထုးတၢ်ဖးတဖၣ်န့ၣ် ဃ့ၢ်ဖျီၣ်ကွံာ်လံအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ 2023 နံၣ်အပူၤ သုးကီၣ်ကးအသုးလၢဟဲနုာ်လီၤဂုာ်န့ၢ်ဆူၣ်တၢ်လၢကီၢ်သူလ့ၤဟီၣ်ကဝီၤဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး ကညီဒီကလုာ်ဂဲၤသးကရၢ KNDO အတၢ်တီခိၣ်ရိၣ်မဲအဖီလာ် သုးပာ်ဖှိၣ်တဖၣ်အဘၢၣ်စၢၤ တၢ်ဒုးဖးဒိၣ်, တၢ်ဒုးဆံး, တၢ်ထီၣ်ဒုးမၤန့ၢ်သုးကလၢၤ, တၢ်ဘၣ်သဂၢၢ်ခးလိာ်သး, တၢ်ဒုးစဲးပြဲးဒီး drone ဒုးယၤတၢ်ရဲၣ်တၢ်ကျဲၤ, တၢ်ဒုးပာ်ဖှိၣ် ကဲထီၣ်တ့ၢ်အါန့ၢ်ဒံးအဘျီ 4623 ဘျီအဂ့ၢ် KNU ပာ်ဖျါဃာ်ဝဲန့ၣ်လီၤ. တၢ်ဒုးအဘျီ 4623 ဘျီ အပူၤ သုးကီၣ်ကးအသုးတပၤ ခိၣ်နၢ်လၢလီၤလးအိၣ်ပာ်ဃုာ် သုးဖိခဲလၢာ်ပာ်ဖှိၣ်ဘၣ်သံဝဲ 5500 ဂၤဝံၤ ဘၣ်ဒိဘၣ်ထံးဝဲ 3345 ဂၤဒီး မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး ကညီဒီကလုာ်ဂဲၤသးကရၢ KNDO အတၢ်တီခိၣ်ရိၣ်မဲဖီလာ် သုးပာ်ဖှိၣ်တဖၣ်တခီ ဘၣ်ဟ့ၣ်လီၤကွံာ်အသးသမူ 154 ဂၤဒီး ဘၣ်ဒိဘၣ်ထံးဝဲ 597 ဂၤန့ၣ်လီၤ. တၢ်ဒုးအပူၤ သုးကီၣ်ကးလၢဘၣ်ဃးကွံာ်အသးလၢကိးကပၤဒဲးအံၤ လၢတၢ်သူၣ်ဟ့သးဟ့အပူၤ ဒ်ဒုၣ်ဒါအသိး ပညိၣ်ဃီၤဝဲ ထံဖိကီၢ်ဖိကမျၢၢ်တဖၣ်ဝံၤ ခးလီၤကျိဖးဒိၣ်တဖၣ် ဟဲခးလီၤတၢ်လၢကလံၤကျါတဖၣ်ဒီး မၤအၢမၤသီတၢ်အကလုာ်ကလုာ်တကီၢ်ခါအဃိ လၢကီၢ်သူလ့ၤတၢ်ပၢဟီၣ်ကဝီၤ စးထီၣ်ဖဲ 2021 နံၣ် တုၤလီၤလၢ 2023 နံၣ်အတီၢ်ပူၤ ပှၤဘၣ်ပာ်တ့ၢ်ဟံၣ်ဃီ ဃ့ၢ်ပူၤဖျဲးအသးအိၣ်ထီၣ်ဝဲ 751,669 ဂၤလံန့ၣ်လီၤ. R2K Radio သုးကရၢ. တၢ်သီၣ်ဝံ 3000 အိၣ်ထီၣ်လၢ တၢ်ကထီၣ်ဒုးယိၤဒိၣ်ကီၢ်စဲၣ်မုၢ်ထီၣ် ဝ့ၢ်ကၠဲးတိၣ်အကတီၢ် ဝ့ၢ်အံၤတၢ်ကထီၣ်ဒုးအီၤ တၢ်ရဲၣ်တၢ်ကျဲၤတအိၣ်ဘၣ်အဂ့ၢ် ကအိၣ်ဆၢထၢၣ်ဒံးကရၢလၢတၢ်ဘၢၣ်စၢၤတဖုအသိးအဂ့ၢ် ဝးသံၣ်စၢဖှိၣ်သုးမုၢ်ဒိၣ် UWSA ဘိးဘၣ်ရၤလီၤဃာ်ဝဲဖဲ လါယနူၤအါရံၤ 16 သီအနံၤန့ၣ်လီၤ. ယိၤဒိၣ်ကီၢ်စဲၣ်ဝ့ၢ်ကၠဲးတိၣ်န့ၣ် မ့ၢ်သုးကီၣ်ကးနၢၤသၢနၢၤကီၢ်ခီ သုးဝဲၤလီၢ်ခိၣ်သ့ၣ် အိၣ်ဆီလီၤအသးဝံၤ မ့ၢ်ဝ့ၢ်တဝ့ၢ်အရ့ဒိၣ်လၢတၢ်ကူလဲၢ်မၤကၤဒီး ကီၢ်ကၠီၣ်တဲၣ်ဒီးကီၢ်တရူးတဖၣ်န့ၣ်လီၤ. တၢဝးခံနွံဒုးယၤတၢ်ရဲၣ်တၢ်ကျဲၤအပူၤ ဝ့ၢ်ဟူးပၣ်ဒီးဝ့ၢ်ပၣ်လိၣ်တဖၣ်လၢ အိၣ်ဖဲ ယိၤဒိၣ်ကီၢ်စဲၣ်မုၢ်ထီၣ်ကလံၤထံးအံၤ သိၣ်မှံကရၢသၢဖု ထီၣ်ဒုးမၤန့ၢ်ဝံၤ ဟ့ၣ်လီၤဝဲဆူ ကလုာ်ဒူၣ်ဖီၣ်စုကဝဲၤလၢအဂံၢ်ဆူၣ်ကတၢၢ် ဝးအစုပူၤန့ၣ်လီၤ. တၢ်ကဲထီၣ်သးဒ်သိးအံၤဝံၤအလီၢ်ခံ တၢ်ပဲာ်ထံနီၤဖးအိၣ်ထီၣ်ဝဲလၢ ဝးသုးမုၢ်ဒိၣ်ကနုာ်လီၤဒုးဝ့ၢ်ကၠဲးတိၣ်န့ၣ်လီၤ. ဝးကွဲးဃာ်ဝဲလၢ တရူးကျိာ်လၢအတၢ်ဘိးဘၣ်ပာ်ဖျါအပူၤတခီ တၢ်ကထီၣ်ဒုးဝ့ၢ်ကၠဲးတိၣ်တအိၣ်ဘၣ်အဂ့ၢ် ကီၢ်ပယီၤပူၤ တၢ်ဒုးဒီး တၢ်သဘံၣ်သဘုၣ်တဖၣ်အပူၤ သနူလၢအိၣ်ဃုာ်ဝဲနီတကပၤန့ၣ် ဖီၣ်ဃာ်ဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. တကးဘၣ် လၢယိၤဒိၣ်ကီၢ်စဲၣ်အပူၤ က့ၤဆီၣ်ထွဲဝဲ ပှၤလၢအိၣ်ကမှံဖိတဖၣ် ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤအဂ့ၢ် တဲဃာ်ဝဲအသိး သိၣ်မှံကရၢသၢဖုဒီး သုးကီၣ်ကးအဘၢၣ်စၢၤ တၢ်ပတုာ်တၢ်ခးတၢ်အၢၣ်လီၤန့ၣ် ခံကပၤပှၤဖီၣ်စုကဝဲၤတဖၣ် ကလူၤပိာ်မၤထွဲဘၣ်ဝဲန့ၣ် မုၢ်လၢ်ဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. တၢ်ကစီၣ်ဟးထီၣ်လၢတၢ်ကထီၣ်ဒုးဝ့ၢ်ကၠဲးတိၣ်န့ၣ် မ့ၢ်တၢ်သီၣ်ဝံ 3000 အဂ့ၢ် UWSA ပှၤတဲတၢ်ပၢ ဦးညီရန်း တဲဘၣ် မြန်မာနောင်း တၢ်ကစီၣ်သန့န့ၣ်လီၤ. တကီၢ်ခါသုးဂ့ၢ်ဝီတၢ်သဘံၣ်သဘုၣ်တဖၣ်အပူၤ တမ့ၢ်လၢကနုာ်လီၤပာ်ဃုာ်ဘၣ်န့ၣ် ဖဲအပူၤကွံာ်လါနိၣ်ဝ့ဘၢၣ် 1 သီအနံၤန့ၣ် ဘိးဘၣ်ပာ်ဖျါဃာ်ဝဲန့ၣ်လီၤ. ဘၣ်ဆၣ်သနာ်က့ ကလံၤကျါဒီး ဟီၣ်ခိၣ်လၢပၢဃာ်ဝဲတဖၣ် တၢ်မ့ၢ်ဟဲနုာ်လီၤဂုာ်န့ၢ်ဆူၣ်န့ၣ် ကကီၢ်ဆၢကဒါက့ၤဝဲအဂ့ၢ် တၢ်ဘိးဘၣ်ရၤလီၤအပူၤ ပာ်ဖျါဝဲလီၤ. UWSA န့ၣ် လၢသုးဂ့ၢ်ဝီတၢ်နဲၣ်ဖျါအမူးအပူၤ ထုးထီၣ်ပာ်ဖျါဃာ်ဝဲ FN-6 ကျိခးကဘီယူၤတဖၣ်န့ၣ်လီၤ. R2K Radio သုးကရၢ. ကီၢ်ယံၤမ့ၢ်မုၢ်နုာ်ဟီၣ်ကဝီၤအပူၤ ဟူသံၣ်ပှၤပူထီၣ်တၢ်ဖိ အ missile 14 ခါအံၤ အမဲရကၤလဲၤဒုးဟးဂီၤကွံာ်အီၤလၢကလံၤကျါန့ၣ်လီၤ. Missile တဖၣ်တၢ်ကတဲာ်ကတီၤပာ်အီၤလၢ တၢ်ကခးအဂီၢ်အဃိ အမဲရကၤထံသုးကဘီဒီး ကဘီတီၣ်တၢ်ဖိတၢ်လံၤတဖၣ်အဂ့ၢ် မုၢ်ထီၣ်ကၢၣ်သးဘၣ်ထွဲ အမဲရကၤသုးမုၢ်ဒိၣ်ပၢဆှၢရဲၣ်ကျဲၤ သုးဝဲၤလီၢ်ခိၣ်သ့ၣ် ထုးထီၣ်ပာ်ဖျါဃာ်ဝဲန့ၣ်လီၤ. တၢ်ကကီၢ်ဆၢဒုးကဒါက့ၤ ဟူသံၣ်ပှၤပူထီၣ်တၢ်ဖိ အတၢ်ဟဲဒုးကိးဘျီဒဲးအဂ့ၢ် ပင်တဂွန်သုးဝဲၤလီၢ်ခိၣ်သ့ၣ် တၢ်ကစီၣ်ပှၤဘၣ်မူဘၣ်ဒါ သုးခိၣ်ကျၢၢ်ဂီၢ်အဂ့ၢ် ဖရၣ်တၢ်တဲလီၤဝဲန့ၣ်လီၤ. တၢ်ခးဘၣ်ဝဲတၢ်ခးပညိၣ်တဖၣ်အဂ့ၢ်ဒီး ဟူသံၣ်ပှၤပူထီၣ်တၢ်ဖိ အတၢ်ဟဲဒုးတဖၣ် သုမၤတန့ၢ်အဂီၢ် တၢ်ပညိၣ်ဒုးအီၤလၢတၢ်သဒၢဒီး တၢ်မၤစၢ်လီၤအဂံၢ်အဘါအဂ့ၢ် တဲလီၤဝဲန့ၣ်လီၤ. ပှၤပူထီၣ်တၢ်ဖိအတၢ်ဟဲဒုးကိးဘျီဒဲးန့ၣ် တၢ်ကကီၢ်ဆၢဒုးကဒါက့ၤအီၤလၢအကျိၤအကျဲတဘိဘိအဂ့ၢ် ပင်တဂွန်သုးဝဲၤလီၢ်ခိၣ်သ့ၣ် ပှၤတဲတၢ်ပၢတဲလီၤဝဲန့ၣ်လီၤ. ကီၢ်ယံၤမ့ၢ် ဟူသံၣ်ပှၤပူထီၣ်တၢ်ဖိကရၢလၢပညိၣ်ဒုးဝဲ ကဘီတီၣ်တၢ်ဖိတၢ်လံၤတဖၣ်လၢ လ့ၣ်လိဟးထီၣ်ဖဲ ပီၣ်လဲၣ်ဂီၤဒီး အ့ဒ့ၣ်ပီၣ်လဲၣ်က့ၣ်အပူၤအံၤ အမဲရကၤပဒိၣ်ပာ်ပနီၣ်အီၤလၢ တၢ်ဂုာ်ဆူၣ်ဖျိဆူၣ်ကရၢတဖုအသိးအဂ့ၢ် ဘိးဘၣ်ရၤလီၤဃာ်ဝဲဖဲ လါယနူၤအါရံၤ 17 သီအနံၤန့ၣ်လီၤ. ဟူသံၣ်ပှၤဂုာ်ဆူၣ်ဖျိဆူၣ်ကရၢလၢ အံရၣ်ပဒိၣ်ဆီၣ်ထွဲအံၤ ထံဂုၤကီၢ်ဂၤထံကျါတၢ်လ့ၣ်လိဟးထီၣ်အဂီၢ် မၤပျံၤမၤဖုးဒုးဝဲဝံၤ ပှၤကဘီဖိတဖၣ်လၢတၢ်ကမၣ်တအိၣ်ဒီး အမဲရကၤတဖၣ် တၢ်ကဒီသဒၢန့ၢ်အဂီၢ် အမဲရကၤတခီ တၢ်ကမၣ်ဝဲတၢ်ဟံးန့ၢ်အရ့တဖၣ်အဂ့ၢ် မုၢ်ထီၣ်ကၢၣ်သးဘၣ်ထွဲ အမဲရကၤသုးမုၢ်ဒိၣ် ပၢဆှၢရဲၣ်ကျဲၤဝဲၤကျိၤ ခိၣ်နၢ်ဒိၣ်ထီစ့ၢ်ကီး တဲလီၤဝဲန့ၣ်လီၤ. ဟူသံၣ်ပှၤပူထီၣ်တၢ်ဖိကရၢပညိၣ်ဒုးဝဲ ကဘီတဖၣ်လၢအလ့ၣ်လိဟးထီၣ်ဝဲဒၣ်ဖဲ ပီၣ်လဲၣ်ဂီၤပူၤတဖၣ်အဖီခိၣ် အမဲရကၤတခီ က့ၤခီၣ်ဆၢပညိၣ်ဒုးက့ၤဝဲ ဟူသံၣ်တၢ်ခးပညိၣ်တဖၣ်အိၣ်လံလွံၢ်ဘျီလံန့ၣ်လီၤ. R2K.